နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ခဲခါအံၤလၢယိၤကီၢ်ဒီးမုၢ်နၤခီ 11 နၣ်ရံၣ် 21 မံးနံးလံ, တကၠိဖိကတုၤလၢဖးဖီမုၢ်လီၤ. ဆိသးကတဲဂ့ၤဝဲသုတၢ်ကစီၣ်နီတခါဒီး ဟးဃုတၢ်ကစီၣ်တဘၣ်ဘၣ်နၤ, လဲၤထံၣ်န့ၢ်လၢတၢ်ကွဲးတခါ ပှၤတဂၤအံၤအကွဲးလီၤတၢ်အိၣ် 45 မံးနံးဒံးလီၤ. ဒီးအတၢ်ကွဲးတခါအံၤန့ၣ်ဒီး အဝဲကွဲးလီၤဝဲဒၣ်လၢ X အပူၤ, သူဝဲဒၣ်အမံၤန့ၣ် Nostalgic Hub, အဝဲဒၣ် ဟံးန့ၢ်ဝဲဒၣ်တၢ်ကွဲးတခါအံၤန့ၣ်လၢ The Daily Star အပူၤ, ကွဲးလီၤဝဲဒၣ်တၢ်ဂ့ၢ်ခိၣ်တီန့ၣ် တဲဝဲဒၣ်လၢ เฉลี่ยอายุที่ผู้คนสูญเสียความเป็นสาวความเป็นชาย အခီပညီန့ၣ်ဒီး မ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ်ဒီး ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ လၢအတၢ်စီတၢ်ဆှံဟးဂီၤ မ့မ့ၢ်ပိာ်မုၣ်ဒီးလၢပှၤတုၤဘၣ်အီၤ မ့မ့ၢ်ပိာ်ခွါဒီးဟးတုၤဒၣ် ကကန့ၣ်မး နီၢ်အတၢ်မၤနီၣ်မၤဃါ ကီၢ်လၢအဝဲဒၣ် ဘျးအဝဲအစဲၤခံကတၢၢ်န့ၣ် 23 နံၣ်, ကီၢ်တိခိၣ်တဘ့ၣ်န့ၣ် Malaysia, အဝဲန့ၣ် 23 နံၣ်, မ့မ့ၢ် 23 နံၣ်ဒီးဘျးသ့လီၤ, တၢ်အဝဲနီၢ်ဒိၣ်ဒံးဒီး မ့ၢ်ဘျီခံဘ့ၣ်တဘ့ၣ်န့ၣ် အဝဲ India, သးနံၣ်န့ၣ် ဖဲ 22 နံၣ် 9 လါ, ဝံၤဘျီန့ၣ်ဒီး ကီၢ်ဆူမဲာ်ညါတဘ့ၣ်န့ၣ် Singapore, ဘျးဝဲဒၣ် 22 နံၣ်ဒီး 8 လါ, တရူးန့ၣ် 22 နံၣ်ဒီး 1 လါ, ယိၤန့ၣ် အနံၣ် 25 လါနံၣ် အနံၣ် 20 ဖးဖီ မ့မ့ၢ်ယၤနၤ လီၤဂာ်ဘၣ်ယၤယိၤဖိခါအံၤ လ့ကဒ့ဃီ အနံၣ် 20 ဂိၢ်ဘူးဝဲလဲၣ် နတၢ်ဟးတုၤတၢ်ရုၢ်ရုၢ်ဒံးဒီး, မ့ၢ်လၢ Hong Kong ခီန့ၣ် အနံၣ် 22 လါ, Vietnam န့ၣ် 19 နံၣ်ဒီး 7 လါ, Nigeria န့ၣ် ထဲသိးဒီး Vietnam လီၤ, 19 နံၣ်ဒီး 7 လါ, Japan န့ၣ် 19 နံၣ်ဒီး 4 လါ, Spain န့ၣ် 19 နံၣ်ဒီး 2 လါ, Indonesia န့ၣ် 19 နံၣ်ဒီး 1 လါ, Poland န့ၣ် 19 နံၣ် အဝဲလဲၤလၢ Europe တပၤ, Italy န့ၣ် 18 နံၣ်ဒီး 9 လါ, Taiwan ဒီး Italy န့ၣ် ထဲသိးလီၤ, 18 နံၣ်ဒီး 9 လါ, မ့မ့ၢ်လၢ Russia န့ၣ် 18 နံၣ်ဒီး 7 လါ, Russia, Mexico ဒီး Africa, South Africa အမ့ၢ် South Africa ထဲသိးလီၤ, 18 နံၣ်ဒီး 7 လါ, မ့မ့ၢ်လၢ France န့ၣ် 18 နံၣ်ဒီး 5 လါ, မ့မ့ၢ်လၢ United Kingdom န့ၣ် 18 နံၣ်ဒီး 3 လါ, ဝံၤဘျီန့ၣ် Switzerland န့ၣ် 18 နံၣ်ဒီး 2 လါ, Canada န့ၣ် 18 နံၣ်ဒီး 1 လါ, ကီၢ်သၢဘ့ၣ် 18 နံၣ် 1 လါန့ၣ် အိၣ်ဝဲဒၣ် Canada တဘ့ၣ်, Netherlands တဘ့ၣ်, Greece တဘ့ၣ်, အဝဲန့ၣ် 18 နံၣ် 1 လါလဲၤလဲၤလီၤ. မ့မ့ၢ်လၢ USA အမဲရကၤန့ၣ် 18 နံၣ်ပှဲၤပှဲၤလီၤ. ဒ်တၢ်သိၣ်တၢ်သီအိၣ်အသိးန့ၣ် ဘျးလီၤ တဲဝဲဒၣ်ကကန့ၣ် မ့မ့ၢ်ယၤဒၣ် ဝံၤလီၤ Australia န့ၣ် စှၤလီၤတက့ၢ် 17 နံၣ်ဒီး 9 လါ, Turkey န့ၣ် 17 နံၣ်ဒီး 8 လါ, 17 နံၣ်ဒီး 8 လါန့ၣ် အိၣ်ဝဲဒၣ်ကီၢ်သၢဘ့ၣ် Turkey တဘ့ၣ်, New Zealand တဘ့ၣ်, Slovakia တဘ့ၣ်, Germany န့ၣ် 17 နံၣ်ဒီး 6 လါ, Brazil န့ၣ် 17 နံၣ်ဒီး 4 လါ, ဝံၤဘျီ 17 နံၣ်ဒီး 3 လါန့ၣ် ကီၢ်အိၣ်သၢဘ့ၣ် အိၣ်ဝဲဒၣ် Ireland, Ireland, ဝံၤဘျီန့ၣ်ဒီး Croatia, ဝံၤဘျီန့ၣ်ဒီး Austria, ဝံၤဘျီန့ၣ်ဒီး ဆူမဲာ်ညါတဘ့ၣ်န့ၣ် Czech Republic, 17 နံၣ်ဒီး 2 လါ, 17 နံၣ်ဒီး 2 လါန့ၣ် အိၣ်သၢဘ့ၣ်န့ၣ် အိၣ်ဝဲဒၣ် Czech Republic, Chile ဒီး Belgium, မ့မ့ၢ်လၢ ယိၤကိးဒၣ် Portugal, Portugal ဘၣ်, တၢ်တဘ့ၣ်န့ၣ် 16 နံၣ်ဒီး 9 လါ, Bulgaria နာ်က့ 16 နံၣ်ဒီး 9 လါက့လီၤ. ဝံၤဘျီန့ၣ် အံၣ်စရ့လးန့ၣ် 16 နံၣ်ဒီး 7 လါ, Finland န့ၣ် ပှၤလဲၤကဒါက့ၤလၢ Scandinavian တပၤနၤဧၢ, Finland န့ၣ် 16 နံၣ်ဒီး 5 လါ, Norway န့ၣ် 16 နံၣ်ဒီး 5 လါက့, လၢ Sweden ဘၣ် 16 နံၣ်ဒီး 2 လါ, ဘီၣ်လီၤဘီၣ်လီၤလုလုလီၤပှၤတဂၤဧၢ, ဝံၤဘျီန့ၣ်ဒီး Denmark န့ၣ် 16 နံၣ်ဒီး 1 လါ, အကတၢၢ်တဘ့ၣ်န့ၣ် Iceland, ICE, Iceland န့ၣ် 15 နံၣ်ဒီး 6 လါန့ၣ်လီၤ. ပှၤအဝဲအံၤန့ၣ် ပှၤသးနံၣ်ဘီၣ်ကတၢၢ်န့ၣ် ဘျးဝဲဒၣ်ဖဲ Ireland အဝဲန့ၣ်လၢတၢ်မၤနီၣ်မၤဃါပူၤမ့ၢ်နီၤ, အဝဲ 15 နံၣ်ဘျဲၣ်န့ၣ် ဘျးလီၤတဲဝဲဒၣ် လၢ Ireland ကီၢ်န့ၣ်, မ့မ့ၢ်လၢယိၤဒ်သိးယတဲမုၢ်ကီၢ်န့ၣ် တဲဝဲဒၣ်နံၣ် 20 ဖးဖီ 25 လါ 26 လါ, ယဲအံၤတနာ်တဒိၣ်ဘၣ်, မ့မ့ၢ်လၢယိၤန့ၣ်, OK ယါဒီး ပအိၣ်လၢ Sweden ဒ်မ့ၢ် ပှၤအိၣ်လၢ Sweden ဒ်မ့ၢ်တူၢ်ဝဲဒၣ်န့ၣ်ယါ, 16 နံၣ်ဘျဲၣ်န့ၣ် ဘျးလီၤတဲဝဲဒၣ်, ပဝဲဒၣ်ပတအိၣ်ဘၣ် Sweden ဘၣ်ယါ ပတသ့ၣ်ညါဘၣ်အံၤ, မ့မ့ၢ်လၢအမဲရကၤမုၢ်ကီၢ်န့ၣ် တဲဝဲဒၣ် 18 နံၣ်, 18 နံၣ်န့ၣ် ဘျးလံတဲဝဲဒၣ် ဒီမုၣ်တခွါ, မ့ၢ်တၢ်မၤနီၣ်မၤဃါတခါ ဘၣ်ထဲလဲၣ်တဘၣ်ထဲလဲၣ်တဲတဘၣ်ဘၣ်, ဒ်လၢကွၢ်လၢသုကစၢ်သးန့ၣ် သုဟးတုၤတၢ်လၢညါပိာ်ခွါန့ၣ်မး, သုဟးတုၤတၢ်လၢညါသုအိၣ်ပှဲၤနံၣ်လဲၣ်, မ့မ့ၢ်ပိာ်မုၣ်ဒီးသုဘျးလၢညါခါသုအိၣ်ပှဲၤနံၣ်လဲၣ်, လိၣ်တဲယၤဘၣ်, တဲဆၢဝဲကစၢ်သးဝံၤလီၤ ယဘၣ်သးန့ၣ် ထဲလီၤတၢ်ဘျုး.